ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ခဲလၢာ် ဒီပုၢ်ဝဲၢ်သ့ၣ်တဟါညါအံၤ ယဟံးန့ၢ်တၢ်ကစီၣ်လၢ ช่องเจ็ดสี တၢ်ကစီၣ်တခါ, တၢ်ဂ့ၢ်တၢ်ကျိၤကဲထီၣ်ကဒီးအသးလၢ พัทยา ဒီးလံ, ဘၣ်ဆၣ်နာ်က့ဒီးတၢ်တခါန့ၣ်ဒုး မၤသးတမျိုးစ့ၢ်ဖိနၤ, တၢ်ကစီၣ်တခါအံၤန့ၣ် ช่องเจ็ดสี ကွဲးလီၤဝဲဒၣ်ခိၣ်တီတဲဝဲ แก๊ง LGBTQ ริมชายหาดพัทยายกพวกทำร้ายต่างชาติ ขโมยเงินเกือบแสน အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢ LGBTQ အ gang တဒူၣ် လၢအအိၣ်ဝဲဒၣ်လၢ พัทยา ပီၣ်လဲၣ်နံၤသ့ၣ်တဖၣ်န့ၣ် ပာ်ဖှိၣ်ထီၣ်လိာ်ဝဲဒၣ်အသးတဲဝဲ လူၤမၤဒၢၣ်ဝဲဒၣ်ကီၤလၤဝါ မ့တမ့ၢ်ဘၣ်ပှၤဟဲဟးလိာ်ကွဲသ့ၣ်တဖၣ်န့ၣ် ဝံၤဘျီန့ၣ်ဒီးဟံးဆူၣ်ပှၤစ့, တၢ်တဝီညါဟံးဆူၣ်ပှၤစ့ဘူးထီၣ်လၢတကလီၢ်ညါန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 24 2 2026 ဖဲဂီၤခီ 8 နၣ်ရံၣ် အမံးနံး 10, တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ ဖဲတၢ်တဝီညါအံၤ 24 သီ 2 2026 န့ၣ်ဒီး ကဘၣ်ဝဲဒၣ်ဖဲဂီၤခီ 2 နၣ်ရံၣ် အမံးနံး 30 မုၢ်ဒုးတဝါဒံးဘၣ်. ဖဲန့ၣ်န့ၣ် တဲဝဲဒၣ်ပၢၤကီၢ်လၢအဝဲဟးဆှၣ်ဝ့ၢ်လၢ พัทยา သ့ၣ်တဖၣ်န့ၣ်ဒီး ဒိးန့ၢ်ဘၣ်တၢ်ကစီၣ် တဲဝဲဒၣ် LGBTQ သ့ၣ်တဖၣ်န့ၣ် ကအိၣ်အဂၤ 10 အသုဝဲပာ်ဖှိၣ်ထီၣ်လိာ်ဝဲဒၣ်အသးန့ၣ် မၢဂ့ၤမးအ့ တဲဝဲဒၣ်တီၢ်ယုၢ်ကလးဃီလီၤ. မၤဒၢၣ်ဝဲဒၣ်ပှၤကလုာ်ဂၤတဂၤ တၢ်လီၢ်ဃီန့ၣ်ဒီး တဲဝဲဒၣ်ဖဲ ปากซอย 13 ซอยพัทยา หมู่ที่ 10 ตำบลหนองปรือ อำเภอบางละมุง จังหวัดชลบุรี အဝဲန့ၣ်မ့ၢ်တၢ်လီၢ် လၢ LGBTQ သ့ၣ်တဖၣ် မၤဒၢၣ်ဝဲဒၣ် ပှၤဟဲဟးလိာ်ကွဲတဂၤန့ၣ်လီၤ. တၢ်ကစီၣ်န့ၣ် တဲဝဲဒၣ်ပှၤလၢဘၣ်တၢ်မၤဒၢၣ်အီၤတဂၤန့ၣ် မ့ၢ်ဝဲဒၣ် Germany ဖုပှၢ်တဂၤ အသးအိၣ်ဝဲဒၣ် 55 နံၣ် ပှၤတဲဝဲဒၣ် Germany ဖုပှၢ်တဂၤဒုး တူၢ်ဘၣ်တၢ်ပှၤတဃဲၤနၤ အိၣ်လၢတၢ်သူၣ်ပျံၤသးဖုးအပူၤလီၤ. တဲဝဲဒၣ် หลังถูกยกพวกรุมชกต่อยกลางหาด พร้อมชิงเงินรวมกว่า 90,000 บาท LGBTQ တဒူၣ်န့ၣ် ထိတကိးအီၤ ဝံၤဘျီန့ၣ်ဒီး ဟံးကွံာ်ဝဲဒၣ်အစ့ 900,000 ဘး တဲပှၤစ့တစှၤဘၣ်. ဝံၤဘျီန့ၣ် တဲဝဲဒၣ်အ phone တဖျၢၣ်န့ၣ်ဒီး ပှၤမၤလီၤတဲာ်အတၢ်လၢ ထံ အဝဲတခါဃီယတဲတၢ်ကစီၣ်ဖဲမဟါ ပှၤအီၣ်ဟုၣ်အခိၣ်ဒူတဒူၣ်န့ၣ် ထံကျိၤလၢတၢ်ဖီလာ်န့ၣ် လီၤတဲာ်ကဒီးလၢတၢ်ဖီလာ်န့ၣ် ပှၤမၤလီၤတဲာ်ကွံာ်အတၢ် အဃိသတးဒီးန့ၣ်ဒီး တဲဝဲဒၣ်လၢပှၤဘၣ်မူဘၣ်ဒါန့ၣ်ဒီး ဘၣ်မၤစၢၤထုးထီၣ်က့ၤဝဲဒၣ်ပှၤ phone လၢအလီၤတဲာ်လၢတီၢ်ဒူပူၤလၢထံကျါတဖျၢၣ်န့ၣ် ဝံၤဘျီန့ၣ် တဲဝဲဒၣ် เบื้องต้นพบว่าเป็นโทรศัพท์ของหนึ่งในแก๊งผู้ก่อเหตุ တမ့ၢ်အ phone ဘၣ် အဝဲကဲဝဲဒၣ်လၢ LGBTQ အကျါတဂၤအ phone လီၤတဲာ် အဃိသတးဒီးန့ၣ်ဒီး ဘၣ်ညါတီၤလီၤ. အဝဲပှၤဘၣ်မူဘၣ်ဒါန့ၣ်ဒီး ဟံးဃာ်ဝဲဒၣ် phone တဖျၢၣ်န့ၣ် ဒ်သိးဒီးက လူၤဃုလူၤဖီၣ်ကဒါက့ၤဝဲဒၣ်ပှၤတကဲအံၤ ခီဖျိလၢအသုဝဲသ့ၣ်တဖၣ်န့ၣ် ပာ်ဖှိၣ်ထီၣ်အသး မၤတၢ်တဂ့ၤတဝါဘၣ်သ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ LGBTQ အတၢ်ဖံးတၢ်မၤတဘျီညါအံၤ ပှၤဆါတၢ် လၢ พัทยา ပီၣ်လဲၣ်နံၤသ့ၣ်တဖၣ်န့ၣ် ထံၣ်ဝဲဒၣ်တၢ်ကဲထီၣ်အသးနၤဧၢ, တဲဝဲဒၣ်ကကါအံၤ ณ ที่เกิดเหตุ เห็นกลุ่ม LGBTQ ล้อมผู้เสียหายก่อนกรูเข้าทำร้ายแบบไม่เกรงกลัวใคร တဲဝဲဒၣ်ဖဲန့ၣ်အဆၢကတီၢ်ခါန့ၣ် ဖဲ 2 နၣ်ရံၣ်ဘျဲၣ်ဘျဲၣ်န့ၣ်ဒီး LGBTQ တကဲအံၤန့ၣ်လီၤ ကဝီၤတံၢ်ဃာ်ဝဲဒၣ် Germany ဖုပှၢ် 55 နံၣ်တဂၤန့ၣ် ဝံၤဘျီန့ၣ်ဒီး မၤဒၢၣ်ဝဲဒၣ်နၤဧၢ, တဲဝဲဒၣ်တပျံၤတၢ်နီတစဲးဘၣ်, ပှၤဟးထီၣ်ပှၤဟးလီၤ ပှၤထံၣ်သနာ်က့န့ၣ် no care တဲဝဲဒၣ်, ဝံၤဘျီန့ၣ် แถมข่มขู่คนที่จะเข้าช่วย ပှၤလၢကမၤစၢၤ Germany ဖုပှၢ်တဂၤသနာ်က့ ပှၤလဲၤမၤစၢၤတဘူၣ်ဘၣ် အဝဲတဲပျံၤဝဲဒၣ် နမ့ၢ်မၤစၢၤသုဘျးခဲလၢာ်လီၤ တၢ်ဝဲအဖှဲးဒၣ် အအိၣ်အဂၤ 10 ညါဒီး ပှၤနလဲၤမၤစၢၤတဂၤခံဂၤနမၤတနၢၤဘၣ်. အဃိသတးဒီးန့ၣ် ပှၤမၤစၢၤဒီးပှၤမၤစၢၤတဘူၣ်ဘၣ်. ဝံၤဘျီန့ၣ် တဲဝဲဒၣ်လၢ พร้อมบอกว่าแก๊งนี้อาละวาดแทบทุกคืน ပှၤမုၣ်ပှၢ်လၢအဆါတၢ်တဂၤတဲဝဲဒၣ် န LGBTQ တဖုအံၤန့ၣ် မၤသးဒ်အံၤန့ၣ် ဘူးကိးမုၢ်နၤဂီၤတဲဝဲဒၣ်. မၤသးကဲအံၤန့ၣ် ဘူးကိးမုၢ်နၤဃီ, အဝဲကဟးဃုဝဲဒၣ်ပှၤလၢအကဲဝဲပှၤဟဲဟးလိာ်ကွဲသ့ၣ်တဖၣ်, ဝံၤဘျီန့ၣ် ကကဝီၤတံၢ်ဃာ်ဝဲ အအိၣ်ဒီးအတၢ်စုကဝဲၤယဲပှၤတဂၤ, LGBTQ ဒူၣ်န့ၣ် ကသူဝဲဒၣ် spray လၢအမ့ၢ်ဝဲဒၣ်မိၢ်ဂံၤကမူၣ်အ spray, ဝံၤဘျီန့ၣ်ဒီးအအိၣ်ဒီး shock, ဒၣ်လၢအ shock တၢ်အိၣ်ယံၤ တဲဝဲဒၣ်, အဃိသတးဒီးန့ၣ်ဒီး ဒုးကဲထီၣ်တၢ်ပျံၤတၢ်ဖုး ဆူပှၤလၢအလဲၤဟးလိာ်ကွဲသ့ၣ်တဖၣ် အအိၣ်ဒိၣ်မး တဲဝဲ, တၢ်တခါန့ၣ်မ့ၢ်တၢ်လၢၤဘၣ် ပှၤတဂၤဧၢ, ဝံၤဘျီန့ၣ်ဒီး အဝဲဒၣ် ပှၤသံကွၢ်ဝဲဒၣ် ကီၤလၤဝါ Germany ဖုပှၢ်တဂၤ ဘၣ်ဃးဒီးတၢ်ကဲထီၣ်သး အဂ့ၢ်အကျိၤန့ၣ်ဒီး အဝဲ မၤဒဲးတၢ်ကူးတခါအံၤ ယအိၣ်ဃဲဃဲယတကူးဘၣ်, ယတဲထီၣ်တၢ်ကစီၣ်န့ၣ် တၢ်အဝဲကူးထီၣ်, ဝံၤဘျီန့ၣ် Germany ဖုပှၢ်တဂၤတဲဝဲဒၣ်ကကးအံၤ လၢအပူၤကွံာ်န့ၣ် တဲဝဲဒၣ်လၢသးဆ့လိာ်သးဒီး အဝဲဒၣ် LGBTQ တဒူၣ်အံၤအကျါတဂၤ, တၢ်ဂ့ၢ်မၤသးကန့ၢ်ဃီသု ဘၣ်ဒီးအသးတမုာ် Germany ဖုပှၢ်တဂၤအံၤဘၣ်လၢတၢ်ဂ့ၢ်တခါခါ, တဲဝဲဒၣ်ဖဲန့ၣ်အခါန့ၣ် သးဆ့လိာ်သးဒီး အဝဲဒၣ် LGBTQ တဒူၣ်အံၤအကျါတဂၤ လၢသးအဝဲလီၢ်မံအပူၤလၢ condo န့ၣ်လီၤ. တၢ်လီၢ်ဃီန့ၣ်ဒီး လၢကိးဝဲဒၣ် ซอยไดอาน่า พัทยาซอย 2 ဖဲန့ၣ်ဆၢကတီၢ်ခါန့ၣ်ဒီး တဲဝဲဒၣ်ဖဲအတၢ်လဲၤနုာ်လီၤလၢသး condo အခါန့ၣ် အဝဲဒၣ်သးဒီးသးလဲၤနုာ်လီၤလၢတၢ်ဟးလီၢ် ဝံၤဘျီန့ၣ်ဒီးထဲန့ၣ်လီၤ. ဖဲတၢ်နုာ်လီၤတၢ်ဟးလီၢ်ခါန့ၣ်ဒီး တဲဝဲဒၣ် လၢ LGBTQ အကျါတဂၤ လၢအပာ်လၢပှၤကျါလၢတၢ်မၤဒၢၣ်သးအံၤန့ၣ်မး အဝဲဟံးန့ၢ်ဝဲဒၣ် တၢ်ဆၢကတီၢ်ဖဲလၢသးလဲၤတၢ်ဟးလီၢ်ခါန့ၣ်ဒီး အဝဲဟံးန့ၢ်ဝဲဒၣ်သး safe အသီခွဲးန့ၣ် အိးထီၣ်ဝဲဒၣ်သး safe တဖျၢၣ်န့ၣ်ဒီး ဘုးဝဲဒၣ်သးစ့ 35,000 မၢ, ဝံၤဘျီန့ၣ်ဒီး ယူရိ 1 မၢ 2 ပီယူရိကဒီး လီၤမၢ်ဝဲဒၣ်စၢၤကလာ်န့ၣ် အဃိသတးဒီးန့ၣ်ဒီး တဲဝဲဒၣ် သးလူၤဃုက့ၤဝဲအီၤန့ၣ် เมื่อตามทวงที่ชายหาด กลับถูกเรียกพวกเข้ามารุมอย่างอุกอาจ တုၤမ့ၢ်လၢသးလူၤဃုက့ၤ လၢအကျါတဂၤဘၣ်ဘျီန့ၣ်ဒီး သးဃ့ကဒါက့ၤသးကျိၣ်သးစ့န့ၣ် တဲဝဲဒၣ် မ့ၢ်ဝဲလဲၣ် အဝဲကွဲလီၤဝဲဒၣ်အသး ပဟဲမၤဒၢၣ်ဝဲသးထံၣ်န့ၣ် ဒ်သိးဝဲဒၣ်လၢသုထံၣ်အသိးအံၤန့ၣ် တဲဝဲ လဲၤသးဒီး အဝဲဒၣ် shot ပှၤလဲၤတၢ် ပရူသးမဲာ်ဒီး အဝဲဒၣ် spray လၢအမ့ၢ်မိၢ်ဂ့ၤကမူၣ်သ့ၣ်တဖၣ် ထံၣ်တၢ်သ့တၢ်နီတမံၤလၢ် တဲဝဲ ဂံၢ်လၢာ်ဘါလၢာ်လိာ်ဖဲန့ၣ် ဒၣ်ပှၤ shot နၤတမ့ၣ်အူဒီး အဃိသတးဒီးန့ၣ်ဒီး အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်န့ၣ် ဝံၤဘျီန့ၣ်ဒီး တၢ်ကစီၣ်ကွဲးက့ၤဝဲဒၣ်လၢအကတၢၢ် တဲဝဲဒၣ် ทั้งนี้ ชาวบ้านยังตั้งคำถาม ปล่อยให้แก๊งมาเฟียครองชายหาดได้นานแค่ไหน ပှၤသဝီဖိ ပှၤလၢအဆါတၢ်ဖဲန့ၣ်သ့ၣ်တဖၣ်န့ၣ် ဒုးအိၣ်ထီၣ်ဝဲဒၣ်တၢ်သံကွၢ်ဆူပှၤဘၣ်မူဘၣ်ဒါ တဲဝဲဒၣ် နကမၢကဲ ပှၤအၢပှၤသီ ပှၤကဲ mafia လၢအမ့ၢ်ဝဲဒၣ် LGBTQ သ့ၣ်တဖၣ်အံၤန့ၣ် ဟူးဂဲၤဒံးကကါအံၤတုၤဆံးယံာ်လဲၣ် တဲဝဲဒၣ်ပှၤသ့ၣ်တဖၣ်အံၤန့ၣ် တဲဝဲဒၣ် มีทั้งเสียงเรียกร้อง มีทั้งเสียงร้องเรียนต่อเนื่อง หากยังปล่อยปละ เมืองท่องเที่ยวระดับโลกอาจจะเสียหายยับเยิน นักท่องเที่ยวหนีหาย รายได้สะเทือนทั้งระบบ အဝဲန့ၣ် ပှၤလၢအဃ့ထီၣ်တၢ်န့ၣ် တဲဝဲဒၣ် ကကန့ၣ် တဲဝဲဒၣ်လၢနမ့ၢ်ပျၢ်ကွံာ်ကါအံၤယံာ်ယံာ်န့ၣ် ပှၤမ့ၢ်လဲၤတၢ်နၤကကါအံၤထီဘိထီဘိဒီး နမ့ၢ်တမၤတၢ်နီတမံၤဘၣ်, နမ့ၢ်ပျဲကွံာ်အီၤကကန့ၣ်န့ၣ်ဒုး တဲဝဲဒၣ်လၢဖးထယါ မ့ၢ်ဝဲဒၣ်ဝ့ၢ်လၢပှၤသ့ၣ်ညါအီၤဟီၣ်ခိၣ်ဒီတဖျၢၣ် ဝ့ၢ်လၢအမံၤဟူတဖျၢၣ်အံၤ ကဟးဂူာ်ဟးဂီၤကွံာ်ဝဲ, ဒီးပှၤလၢအလဲၤဟးလိာ်ကွဲသ့ၣ်တဖၣ်န့ၣ် ကလီၤစှၤကွံာ် ကလီၤမုၢ်လီၤမၢ်ကွံာ်, ဝံၤဘျီန့ၣ်ဒီး ဖးထယါ အဝ့ၢ်အတၢ်ဟဲနုာ်ကျိၣ်စ့မုၢ်ကျိၤဝဲၤကွာ်တရံးသးသ့ၣ်တဖၣ် တုၤမ့ၢ်လၢပှၤလဲၤဟးလိာ်ကွဲမ့ၢ်တအိၣ်လၢၤဘၣ်တဘျီန့ၣ်ဒီး ဖးထယါအဝ့ၢ် အတၢ်အိၣ်သးသ့ၣ်တဖၣ်သနာ်က့ ကနးလီၤဝဲဒၣ်စ့ၢ်ကီးန့ၣ်လီၤ. တၢ်ကစီၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒုး ယဆိကမိၣ်သးပှၤကဲဖးထယါအဝ့ၢ်ခိၣ်သ့ၣ်တဖၣ်မ့ၢ်ဂ့ၤ, ပၢၤကီၢ်လၢအအိၣ်လၢဖးထယါသ့ၣ်တဖၣ်မ့ၢ်ဂ့ၤန့ၣ်ဒုး အသုဝဲကဘၣ်ကျဲၤကွံာ်အဝဲဒၣ် LGBTQ တဒူၣ်အံၤလီၤ. အနီၢ်ကီၢ်န့ၣ်ဒုး ဖးထယါဝ့ၢ်န့ၣ်ဒုး တမ့ၢ်ထဲလၢအကဲအိၣ်ထဲ LGBTQ ဘၣ်, ဘၣ်ဘျီဘျီန့ၣ် အလီၤဂာ်ဘၣ်ယၤဒ်သိးဒီး Russia နာ်က့အကဲအိၣ်က့ၤ, ကီၢ်လၢ်သနာ်က့အကဲအိၣ်က့ၤ, ဘၣ်တဘျီန့ၣ်ဒီး ပှၤအိၣ်လၢမုၢ်ထီၣ်ခၢၣ်သးသ့ၣ်တဖၣ် ပှၤခူပှ့ၤတၢ်ပှၤမတၤဒုလဲၣ်သ့ၣ်တဖၣ်နာ်က့ လီၤဂာ်ဘၣ်ယၤအကဲအိၣ်က့ၤ, အဃိသတးဒီးန့ၣ်ဒီး အိၣ်တဘျုးဖုညါဖဲန့ၣ်န့ၣ် ဘံဘူစၢၤသၢကျဲကျိာ်အသးရးမး, အဃိ ယဆိကမိၣ်သးလၢပှၤဘၣ်မူဘၣ်ဒါကဘၣ် စးထီၣ်သုးကျဲၤဝဲဒၣ်သ့လံ မ့တမ့ၢ်ကန့ၣ်ဘၣ်ဒီးကဲထီၣ်ဘၣ်. မ့ၢ်ဘျးဒ်သိးလၢ Germany ဖုပှၢ်တဂၤ တနံၤဘျးတဂၤ တနံၤဘျးတဂၤဒုး ပှၤဒိၣ်န့ၣ်လိၣ်ဖံးအီၣ်မၤအီၣ်လၢၤဘၣ်, အိၣ်ဒၣ်တၢ်လၢအသူဝဲ ဟးထီၣ်အီၣ်က့ၤပှၤကညီဒီးတၢ်ကကန့ၣ်န့ၣ်လီၤ. တၢ်ဝဲအံၤမ့ၢ်တၢ်လီၤပျံၤလီၤဖုး ဒီးမ့ၢ်တၢ်ဟးဂူာ်ဟးဂီၤဖးထယါအဝ့ၢ်အမံၤဒိၣ်မးန့ၣ်လီၤ. ပာ်ဖျါဒုးသ့ၣ်ညါတဘိတကိးထဲအံၤလီၤ. တၢ်ဘျုး.